ဂုၢ်သထံၣ် ဂုၢ်သထံၣ်. ယၤလီၤ ယၤလီၤ. နကိးခီနီၣ်ပှဲၤပှဲၤလဲၣ်. အခီနီၣ်တံၢ်ဂၤ ယကတဲတဂၤလၢကၠီလီအံၤ. ညၣ်အုၣ်ထံ, လၢတၢ်လီၤလး. လၢခွါဒုကလဲၤလီၤ လၢခွါဒု. နပာ်လီၤတဟါဒ်မူယီၤဘၣ်ဒီး တနီၢ်ကွၢ်ဒီး Okay, ယၤဒ် ယၤဒ် ပာ်ဘျး. အီၣ်ပြၢမနုၤန့ၣ် 80 နီၤတဒၣ်, နမ့ၢ် အီၣ်ပြၢမနုၤန့ၣ် 80 မး, နကီလီၤလံဆါဘၣ်. လဲၤသုက့ၤလီၤ. န့ၣ်သး, န့ၣ်သး, အကဲန့ၣ်မူနမါထံၣ်သၢ. ကိၢ်သးခွါလီၤဝဲ, မုၢ်နီၢ်ကီၢ်နီၢ်ကနီၢ်. ယဲအံၤနၤပှဲၤပ့ၤလီၤ. ပှဲၤပ့ၤလီၤ. ယဲပ့ၤ, ယဲပ့ၤလီၤ. တၢ်ခီနီၣ်ပ့ၤထံမး. လၢန့ၣ် ဂ့ၢ်စတံၢ်အခိၣ်အီၣ်ပြၢဒၣ်ဒီး ခံမီတမံၤဘၣ်, မ့ၢ်ခံအီၣ်ခံယဲအိၣ်ဝဲနီၤ. ခံမီဒ်လီၤနီၤ, ယဲပ့ၤန့ၣ်ကအီၣ်ဘၣ်ပှၤမီလဲၣ်. ယဲမီခံမီလၢ, ခံမီဒ်, သၢမီဒ်, ယဲပ့ၤလၢာ်. ယပတုၤဒီးသၢမီလီၤ. လၢန့ၣ်သ့ ပျၢ်လၢပပၢတခွါဒံး, ပပၢတမီဒံး, လၢနီၢ်ဘၣ်တကိးပူၤန့ၣ်, ယလီၤ အယသးယလီၤ, လၢဂီၢ်မး, လၢဂီၢ်နီၤ. ဝဲနၢမူနၢဃုနၢဃူ ယပဲာ် လဲၤလံအီၤ လဲၤမၤအဂၤလၢ ဘၣ်မၤဖံးပဲာ်ယၤလၢ ယပဲာ်လီၤ မၤပြၢနုာ်ဝဲလဲၣ် လၢမၤ ခီနီၣ်ပဲာ်ထံထံဖိလီၤ, ထံနီၤ, လၢယဂီၢ်န့ၣ် ဘၣ်မဲာ်လီၤ, ပဲာ်, ဃုပဲာ် နွံပဲာ်, နွံပဲာ်, ဃိးပဲာ်, ဘၣ်မၤဃိးပဲာ်လၢ, ခဲလၢာ်က့ဃိးပဲာ်မ့ၢ်ဧါ, Okay, လူၤဂ့ၤ လူၤဂ့ၤ အမ့ၢ်လဲၣ် လူၤဂ့ၤ. Sliding intervention by Rojo to get the ball there to be won in the penalty area. စီစီ တၢ်အံၤ သုဒုးတၢ်မူမ့ၢ်အီၣ်ပြဲၤအီၤ တၢ်အံၤ အီၣ်ပြဲၤ နီၢ်ယမ့ၢ်ဧါ. စးလဲၣ်အီၣ်ယၤ စးလဲၣ်. ဝဲဟဲကနီၤလံဝဲ, ဟဲကနီၤဖိန့ၣ် ဖးဒၣ်န့ၣ် ကွၢ်က့ၤယဲၢ်ဖိ. လဲၤကနီၤသၢ လဲၤကနီၤထံဝဲဖဲန့ၣ်. လံဟံးကစၢ် ဟံးကစၢ်. လဲၤလံ. မၤဒံးဧါ. မၤလၢဒၣ် တၢ်တခါပဲာ်ထံနီၤ, တမ့ၢ်ဒိၣ်ဒီး အယၤကဲ န့ၣ် ဂ့ၤစံထံခိၣ်န့ၣ် ပျၢ်သးပပၢတမီဒံး, မၤသးလၢပပၢလၢပှၤတကိးတမီဒံး, န့ၣ် ကနၤလီၤယၤ, ကနၤလီၤယၤ. ထံပဲာ်, ပဲာ် 10, ပဲာ် 10, မ့ၢ်ကဃီပဲာ်ဒီး ဃီပဲာ်ခွံပဲာ် 10 ဒီး, Sometimes midfield players go, they've got five back there, it'd be all right, somebody will pick him up. အီၣ်သၢခွါတခွါဒီးတခွါနီၤ, ဘၣ်မၤလီၤကၢ်က့ၤကဲ, တခါအံၤခံပဲာ်လီၤအံၤ, အီၣ်ထံဒီး, အီၣ်ထံလၢ Ramsey calling for it, it won't be again. အီၣ်တဘျီကးတနံၣ်, အီၣ်တဘျီကးဒီနံၣ်, အီၣ်တဘျီကးဒီနံၣ်နံၣ်ဝဲလဲၣ်. အဘိဒိၣ်ဒံး, အဘိဒိၣ်မး, ဘိပြံ, အဘိဒိၣ်, ဘိပြံ, အိၣ်ခံခါညါဒီး, အတၢ်ဘၣ်လၢအဘိဒိၣ်တခါ, အတၢ်ဘၣ်လၢအဘိဒိၣ်တခါ, ဘိပြံ, မၤန့ၣ်, မၤကတၢၢ်ကဒါတခါလီၤ, တခါလီၤ, မၤန့ၣ် ဘၣ်က့ၤခံမီလၢ What time do you start today, bro? Today? 2, bro. This, I woke up late, bro. Really? What time you woke up? You work last night, right? Oh, no, I go to Springdale. Oh. For the baby, man. Babysit. Oh, yeah. ကတၢၢ်တမီလီၤ, တမီညါဒ် Baby don't eat. Gotta take her over there. She got a RSV virus. What does that mean? Like, yeah, breathing, respiratory. ကနၤလီၤ, တၢ်ဘျုး, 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 ဟဲလၢဝဲနကီနၤလီၤကဲ, ပဲတဆံဒီး, ယဲတူၢ်လံ, ယမၤခီဘူၣ်အလံ ဆိဝဲလီၤ, ဘျီနၤအီၣ်လဲၣ်နၤလဲၣ်နၤ, ကွၢ်လၢနကိၢ်ဒီး, စီၤစီၤအီၣ်လဲၣ်ဒ်, ပၢ်တဆဲး, ဒ်တလဲက့ နၢ်ကွ့, ဘၣ်စီၣ်ဖးဝဲထိၣ်, ပၢ်တဆဲး, ဘၣ်တဆဲးဘၣ်ကိးမး, ယပလဲယကိး, လၢဝၣ်သၣ်ဟးအါ, ဘၣ်ယၤ, ဖးလၢသီဒံး ဖးလၢသီဒံး, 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 တၢ်လဲၤပဲာ်လီၤယၤစုမး, တၢ်တဘၣ်ဝဲတဖျၢၣ်လဲၣ်, ဖးဒံး, ကၠံ, ကၠံကၠံခွ့ဒၢငဲ ငါ, စပလး, စလ့, စဘူစွဲ, တၢ်အိၣ်ဖှိၣ်ရၣ်, တၢ်ဖဲကိးတဘၣ်, ထးထူ, တၢ်တလဲစွဲ, ထးထူကံ, နၢ်ငဲပၢ်စီၣ်, နၢ်ငဲပၢ်စီၣ်, ဘၣ်အိၣ်ဒံး, ဘၣ်အိၣ်ဒံး, တၢ်ဖဲ, ယပလဲ, ယပလဲလီၤဘၣ်တၢ်ဖဲ, ယပလဲမ့ၢ်ဝဲ, ဘၣ်ကိ ဘၣ်ဂီၤ, မၤ, မၤ, ယပလဲ ယကိး လၢဝၣ်သၣ်ဟး ဟါ, ပဖးကနၤ, ကဘီခီနီၣ်ဝံၤလံပက့ၤလီၤ, ဘၣ်ဘၣ်, ကမၤဖိဘၢက့ၤမး အီၣ်ဝံၤမး, ကမူမၤကၢၢ်က့ၤ, အီၣ်မ့ၤအပၢၢ်ခံလီၤ, Hello, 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 ဟါလၢဂ့ၤ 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 ဟါလၢဂ့ၤ, အိၣ်ဆူၣ်အိၣ်ဆူၣ်, ကဲပက့ၤလံ, ဒ်ဒၣ်က့ၤမီစဲးကဲးမး, စဲးကဲးယဟ့ၣ်နၤ free လီၤ အံၤမလီၤကီးန့ၣ်, က့ၤလံ, က့ၤလီၤ. တ့လၢဖိလီၤဆှု, တၢ်မၤ